ပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ တၢ်ကစီၣ်တခါဒီး ယထံၣ်လၢမဟါလံနီၤ လၢ အဝဲဒၣ်ပာ်လီၤဝဲလၢမုၢ်နၤခီ တတဲလီၤဘၣ်ဘၣ် မ့ၢ်တၢ်ဂ့ၢ်တခါလၢအလီၤတကဲးသူၣ်ကဲးသး ပတဲယၤလဲၣ် လီၤဘၣ်ပသးတမုာ်ဘၣ် မ့ၢ်တၢ်စူးစူးခီၣ်တကး အတၢ်ကစီၣ်လၢ စးနၢ်ခးဆါခီပာ်လီၤဝဲဒၣ်ဒီးကွဲးဝဲဒၣ် လၢ ပယီၤပဒိၣ်ဂုာ်ဆူၣ်တၢ်စိတၢ်ကမီၤအဃိသတးန့ၣ် အပှၤသုးဖိသ့ၣ်တဖၣ် မၤတရီတပါဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ် 918 ဂၤ, ပိာ်မုၣ်ပိာ်မၢၤလၢအဘၣ်တူၢ်တၢ်သ့ၣ်တဖၣ်လၢ တၢ်စိတၢ်ကမီၤလၢအအိၣ်ဒီးသုးသ့ၣ်တဖၣ် စးထီၣ်လၢတၢ်ဂုာ်ဆူၣ်တၢ်စိတၢ်ကမီၤခဲလၢာ်ပှဲၤထီၣ်ဝဲဒၣ် ပကတဲမး လွံၢ်နံၣ်လံန့ၣ်နီၤ လၢတၢ်ကစီၣ်တဲဝဲဒၣ် ပာ်လီၤဝဲဒၣ်ဖဲအသီ 20 ဃုလါ 2025 နီၤ Development Media Group နီၤ ပာ်ဖျါထီၣ်ဝဲဒၣ် လၢ องค์กรสันนิบาตสตรีพม่า အဝဲဒၣ်အံၤ မ့ၢ်တၢ်ကရၢကရိ ပကတဲမး ကရူၢ်ကရၢ foundation တခါလၢ အဝဲ အီၣ်ဆၣ်စူၣ်ကၠံ ဒုးအိၣ်ထီၣ်ဝဲဒၣ်လၢပိာ်မုၣ်ပိာ်မၢၤအဂီၢ်န့ၣ်လီၤ. တၢ်ဂ့ၢ်တခါအံၤန့ၣ် ကွဲးဝဲဒၣ် Women League of Burma WLB နီၤ ပိာ်မုၣ်လၢကီၢ်ပယီၤပူၤ 918 ဂၤန့ၣ် ဘၣ်တၢ်မၤဆူၣ်မၤစီၤသူဝဲဒၣ်တၢ်စုဆူၣ်ခီၣ်တကး ဒီးတၢ်မၤတရီတပါသ့ၣ်တဖၣ် ပှၤလၢအဒုးအိၣ်ထီၣ်တၢ်ဝဲန့ၣ် မ့ၢ်ပယီၤအသုးသ့ၣ်တဖၣ်လၢအအၢအသီဘၣ်တၢ်သိၣ်လိအီၤလၢကဘၣ်မၤပျံၤမၤဖုး ဖဲနဘၣ်သးအသိးလဲၤလၢသဝီတဖျၢၣ်န့ၣ် လဲၤလၢတၢ်လီၢ်ဝဲန့ၣ် မၤပျံၤမၤဖုး တၢ်ဟ့ၣ်အီၤတၢ်စိတၢ်ကမီၤ ပှၤအၢနီၣ်အံၤတအိၣ်လၢၤဘၣ် လၢ ဟီၣ်ခိၣ်တဘ့ၣ်ချၢဃံ နီၢ်ကီၢ်ကၢ်န့ၣ် ကီၢ်ကၠီၣ်တဲၣ်န့ၣ် ကဘၣ်ခွၣ်ဘၣ် ကဘၣ် sanction ဝဲဒၣ်ကီၢ်ပယီၤလံ တမၤဝဲ မၤဝဲတသ့ဘၣ်ခီဖျိဒ်လဲၣ် ခီဖျိလၢ အဝဲအတၢ်န့ၢ်ဘျုး တနံၣ်တနံၣ်န့ၣ် လၢအဆါတၢ်ပှ့ၤတၢ် တၢ်ခိတၢ်သွဲန့ၣ် န့ၢ်ဝဲဒၣ်အါဒိၣ်မးအဃိ ကလဲၤသးယါန့ၣ် သနာ်က့တၢ်လၢ နမ့ၢ်ဆီၣ်ထွဲ ဝဲဒၣ်ပှၤလၢအမၤတၢ်စုဆူၣ်ခီၣ်တကးဒ်အံၤန့ၣ် ဒုးအဝဲတၢ်ဒဲးဘးလူၤနၤတုၤယ့ၢ်လီၤ. ပတဲမးလၢတၢ်တဲလၢာ်လၢပမ့ၢ် ပှၤလၢအဖးဘၣ်တၢ်ကစီၣ်သ့ၣ်တဖၣ် ပသးတမုာ်ဘၣ်နီၤ ပၣ်ဃုာ်ဒီးကလုာ်ကယဲၢ်ပှၤပိာ်မုၣ်န့ၣ် ပၣ်ဃုာ်ဒီးကညီမုၣ်တနီၤနီၤ ပယီၤမၤသံလိာ်အီၤသ့ၣ်တဖၣ် မၤတရီတပါဝဲအဂၤပှဲၤလဲၣ်နီၤ ဒီဒူၣ်ဒီထၢဝံၤဘျီဒီးဆဲးသံဝဲ မၤသံဝဲကလုာ်ကလုာ် တနီၤနီၤ ကဲဝဲအကီၢ် တနီၤကၢဝဲအကီၢ်ဒီးပျံၤတုၤလၢအတၢ်သးသမူဟးထီၣ်ဒီးဖဲမၤတၢ်မၤတရီတပါတၢ် မ့ၢ်တၢ်ဆူၣ်မဲာ်ကဲၤမဲာ်လၢပယီၤအပဒိၣ် ဒီးပယီၤအသုးသ့ၣ်တဖၣ်အတၢ်မၤန့ၣ် ကဘၣ်တိၢ်က့ၤဝဲ ကဘၣ်လီၤက့ၤဝဲတၢ်ဘူးတၢ်လဲလၢ အပှ့ၤဒိၣ်နီၢ်မး ဒိၣ်နီၢ်မ့ၢ်အကစၢ်ဒၣ်ဝဲအခိၣ်ပှ့ၤန့ၣ်လီၤ. တၢ်လၢယအဲၣ်ဒိးတဲကျၢၤသးယါန့ၣ်တယံာ်ဖိနီၤ လဲၤလၢတၢ်ကစီၣ် ဒီးတဲဝဲဖဲတၢ်စးထီၣ်ဝဲဒၣ်တၢ်ဂုာ်ဆူၣ်တၢ်စိတၢ်ကမီၤန့ၣ်နီၤ ဘၣ်ဃးလၢ ပိာ်မုၣ်အတၢ်မၤထူၣ်ဖျဲးထီၣ်ဝဲတၢ်လူၤမၤစၢၤက့ၤ ပိာ်မုၣ်အကရူၢ်ကရၢလၢကီၢ်ပယီၤပူၤန့ၣ် ပာ်ဖှိၣ်ဝဲဒၣ်တၢ်အုၣ်သးတၢ်ဂ့ၢ်တၢ်ကျိၤဒီးတၢ်ကစီၣ်တၢ်မ့ၢ်တၢ်တီလၢဖျါထီၣ်ဝဲသ့ၣ်တဖၣ်နီၤ လၢအဝဲဒၣ် စးထီၣ် February လၢအပူၤကွံာ်လွံၢ်နံၣ်ဒီးတုၤလၢ မဟါကီၢ်တလါ လါမ့ၤ 2025 ပှၤ လၢကရံၣ်နံၣ်ဟီၣ်ကဝီၤလီၢ်တၢ်ပၢန့ၣ် အိၣ်ဝဲဒၣ်လၢကီၢ်ပယီၤအမုၢ်ထီၣ်တခီပၤ တဲဝဲဒၣ် ပှၤပိာ်မုၣ်လၢအဘၣ်တၢ်မၤတရီတပါလၢပယီၤအသုးလၢအအၢအသီသ့ၣ်တဖၣ်အံၤ မၤတရီတပါဒီးမၤသံမၤဝီမ့ၢ်ဂ့ၤ ဒီးပျၢ်ပူၤဖျဲးက့ၤဝဲဒီးကအိၣ်တနီၤမ့ၢ်ဂ့ၤနီၤ တဲဝဲဒၣ်ကၠီၣ်တဲၣ်ကိးဝဲ พม่าใช้ความรุนแรงทางเพศ အဝဲဒၣ်န့ၣ်လၢကရံၣ်နံၣ်န့ၣ် မ့ၢ်ဝဲဒၣ်နီၣ်ဂံၢ်တၢလၢပှၤပိာ်မုၣ်လၢအဘၣ်တၢ်မၤတရီတပါလၢပယီၤသုးအါကတၢၢ် သံသူၣ်ဂဲၤဒၣ်ဝဲ, ဘၣ်မၤသံလီၤတပၢ်တဂ့ၤ, ဟ့ၣ်လီၤစုကဝဲၤနာ်က့ ဒီပုၢ်ဝဲၢ် ဟဲယူၤထီၣ်ဒၣ်အံၤ, ဝံသးစူၤပျၢ်ယၤ ယဟ့ၣ်က့ၤနၤကျိ, ယူၤထီၣ်စုနာ်က့ ပၢ်တ့ၢ်နီတဂၤတဂ့ၤ. နဘၣ်ခးသံဝံၤခဲလၢာ်လီၤ ပှၤဒ်န့ၣ်န့ၣ်, အအိၣ်နာ်က့န့ၣ် အတၢ် အကလီၤက့ၤဝဲဒၣ်အတၢ်အၢတၢ်သီလၢအမၤဝဲအဘူးအလဲန့ၣ် အလီၤဝဲတတူၢ်လၢၤဘၣ်. တၢ်ဆါသးန့ၣ် ပှၤလၢအဘၣ်တူၢ်တၢ်န့ၣ် မ့ၢ်ကလုာ်ဒူၣ်သ့ၣ်တဖၣ် ဒီဒူၣ်ဒီထၢပိာ်မုၣ်သ့ၣ်တဖၣ်, တၢ်ကိၢ်အူကိၢ်ကဖးတနီၤနီၤ အိၣ်က့ၤဒီးတၢ်ဆူးတၢ်ဆါလၢခိၣ်နူာ်တၢ်ဆါဘၣ်ပျံၤကဒါ မံဖုးမံဖုး, မံဒီး ကိးပသူမံဒီးဘၣ်ပျံၤတၢ်ဖုးတၢ်လၢတၢ်မံမီၢ်ပူၤန့ၣ် အိၣ်ဝဲဒၣ်ဂီၢ်မုၢ်ဂီၢ်ပၤန့ၣ်လီၤ. တၢ်ကစီၣ်တဲဝဲဒၣ်ဒ်န့ၣ် ကရံၣ်နံၣ်န့ၣ် ပိာ်မုၣ်လၢအဘၣ်တၢ်မၤတရီတပါမၤဆူၣ်မၤစီၤန့ၣ် အဂၤ 365 ဂၤ ဒီးလီၤကဒီးတဖုနီၤ လၢကိးဝဲဒၣ် เขตสกาย န့ၣ် ပိာ်မုၣ်ဘၣ်တၢ်မၤတရီတပါမၤဆူၣ်မၤစီၤဒီးမၤသံမၤဝီ ခဲလၢာ်ခဲဆ့ဒီးအသံမ့ၢ်ဂ့ၤ အအိၣ်မူဘၣ်ဒံးမ့ၢ်ဂ့ၤန့ၣ် အဂၤ 349 ဂၤ မ့ၢ်ကီၢ် 365 စကဲ 349 ယိၤဒိၣ်ကီၢ်စဲၣ် 102 ဂၤ ကဆံးအဂၤ 40 တနီၤစံး တနီၤတရံး 27 ဂၤ လၢကဆံးအကီၢ်န့ၣ် 23 ဂၤ ဝ့ၢ်တကူၣ်ဃုဂၤ အၢဒၣ်တၢ်တုၤန့ၣ်ဒီး အၢနီၣ်န့ၣ်တသ့လၢၤဘၣ်, အၢနီၣ်န့ၣ်တသ့လၢၤဘၣ်. တၢ်ဘၣ်မတၤဒ်လဲၣ်, အခိၣ်ဆၢၣ်မ့ၢ်ဝဲဒၣ် မင်းအောင်လှိုင်, မင်းအောင်လှိုင် တဂၤန့ၣ် မ့ၢ်သံကွံာ်ဘျီန့ၣ် ဘၣ်ဒီးတၢ်မုာ်ထီၣ်ဂဲၤထီၣ်ကအိၣ်ဒံး, တဂၤထဲ မင်းအောင်လှိုင် တကးဘၣ် ပှၤလၢအမၤသကိးတၢ် နတၢ်တၢၢ်တၢ်စွဲဒူၣ်န့ၣ် ကဘၣ်သံခဲလၢာ်လီၤ နီၢ်ကီၢ်န့ၣ်, ဒီးပှၤလၢအကဲအသုးခိၣ်ဖးဒိၣ်သ့ၣ်တဖၣ်န့ၣ် ပာ်မူတသ့ဘၣ်, ပာ်မူတသ့ဘၣ်. ဘၣ်ခိးကွၢ်ဒံး, တၢ်လၢနမၤတၢ်အၢတၢ်သီန့ၣ် တၢ်တအိၣ်ဃူအိၣ်ပူၤနၤဘၣ်. မုၢ်တနံၤနသ့ၣ်စးဖီဘျီဒီး အဝဲန့ၣ်ဒီး ပှၤပိာ်မုၣ်ကလဲၤထူတ့ၢ်ယီၢ်ပျၢ်န့ၣ်ကၠိၣ်, ဘၣ်သးထံၣ်ယၤန့ၣ် ဘၣ်သးနၢ်ဟူဖးယံာ်လံ. တၢ်အၢတၢ်သီလံၤတကလုာ်န့ၣ် ဘၣ်တၢ်သူၣ်ထီၣ်ဝဲဒၣ်လၢပယီၤခိၣ်နၢ်သ့ၣ်တဖၣ်, ပှၤပၢတၢ်ပြးတၢ်သ့ၣ်တဖၣ်န့ၣ်လီၤ. ဒီးလၢဝ့ၢ်လၢကၢ်ဃၢၤအိၣ်စ့ၢ်ကီးတဲဝဲဒၣ်လၢ ကညီကီၢ်စဲၣ်ဒီးအိၣ်ဝဲဒၣ် လၢအရကၣ်ဒီး နေပြည်တော် စ့ၢ်ကီး မါတလ့ မးကိ့ ခဲလၢာ်ခဲဆ့ပာ်ဖှိၣ်ဝဲအနီၣ်ဂံၢ်လၢ တၢ်မၤနီၣ်မၤဃါဝဲသ့န့ၣ် ထံၣ်ဝဲတၢ်အုၣ်သးန့ၣ် 918 ဂၤ လၢတသ့ၣ်ညါလီၤတံၢ်လီၤဆဲးဘၣ်န့ၣ် အိၣ်ဒံးဝဲဒၣ်န့ၣ်လီၤ. စံးဝဲဒၣ်ဒ်န့ၣ် အဒီး ပကတဲမး လီၤဖိယီၤဃီနီၤ, ယဖးတဘၣ်ယဲဘၣ်နီၤ, ကွဲးထီၣ်ခိတၢ်ကဲ လၢကီၢ်လီၤဝါကျိာ် ယတနၢၤကီၢ်လီၤဝါကျိာ်က့ဘၣ်. အဝဲန့ၣ်မ့ၢ်ဝဲဒၣ်နဲၣ်ရွဲတဂၤ ဘၣ်ဃးလၢပိာ်မုၣ်တကပၤနီၤ, ဒါရအါန့ၣ် အဝဲမ့ၢ်ဝဲတၢ်အါန့ၣ်နီၤ, ကိးဝဲဒၣ် တၢ်အါ Women Organization TWO အဝဲမ့ၢ်ဝဲဒၣ်ကရူၢ်ကရၢ ဒီးမ့ၢ်ဝဲပှၤတဂၤလၢအဟူးဂဲၤဝဲ မၤစၢၤက့ၤဝဲဒၣ်ပှၤလၢအဘၣ်တၢ်မၤတရီတပါ ဘၣ်တၢ်ဆီၣ်တံၢ်မၤနၢၤတဒူၣ်န့ၣ် တဲဝဲဒၣ် ပဘၣ်မၤစၢၤကွၢ်န့ၣ် လၢတၢ်ကီတၢ်ခဲဖီခိၣ်နးနးကျံၤကျံၤလီၤ. ပကတၢၢ်ဒီးပကဟံး သုးတဖၣ်လၢအမၤတရီတပါတၢ်ကမၣ်န့ၣ် ကီဒိၣ်မး ပှၤဃူထီၣ်ဝဲအါဒိၣ်မး ပှၤတဃူထီၣ်ပှၤ ပှၤတဟ့ၣ်တၢ်အရ့ဒိၣ်လၢပှၤဘၣ်. ဘၣ်ဆၣ်သနာ်က့ ပှၤလၢအမၤစၢၤဝဲန့ၣ် ကမ့ၢ်ဝဲဒၣ် ပဒိၣ်တကြီ NUG အဝဲဒၣ် အောင်ဆန်းစုကြည် အိၣ်သနာ်က့လၢဃိာ်ဒိၣ်အပူၤဒီး အပှၤသ့ၣ်တဖၣ် ဂုာ်ကျဲးစၢးဟ့ၣ်လီၤသးလၢ အတၢ်မံမီၢ်တိာ်ပာ်အဂီၢ်လၢလၢပှဲၤပှဲၤ, ဘၣ်ဆၣ်သနာ်က့ အဝဲမ့ၢ်အိၣ်ဘၣ်လၢတၢ်ချၢဒီး ကကိညါတစဲး, သနာ်က့ ပှၤလၢအအဲၣ်ဘၣ်သ့ၣ်တဖၣ် ဂုာ်ကျဲးစၢးဆီထီၣ်က့ၤဝဲပိာ်မုၣ်အရူအရၢ พิทักษ์สิทธิสตรี ပကတဲမး တၢ်မၤတရီတပါယဲၢ်ဒီး ပတဲလိၤလိၤနီၤ ထံကီၢ်အတၢ်သိၣ်တၢ်သီ လၢအအိၣ်ဒီးအရူအသဲးသ့ၣ်တဖၣ် တၢ်ဘူၣ်တၢ်ဘါလၢအဃံးသ့ၣ်တဖၣ်န့ၣ် အဝဲဒၣ် စံၣ်ညီၣ်သံဝဲဒၣ်လၢ စံၣ်ညီၣ်သံဝဲလီၤ. ပမ့မ့ၢ်လၢပတဲလၢ ကီၤလၤဘိၣ်ခိၣ်သ့ၣ်တဖၣ်ဒီး အဝဲပာ်ဝဲသးယိာ်ယိာ်လီၤ. ပှၤတဒူၣ်န့ၣ် မၤတရီတပါတုၤလၢဖိသၣ်ဒံး ပတတဲဘၣ် ပတဲဖဲကီၢ်ပယီၤပူၤနီၤ. နီၢ်မ့ၢ်ဒံး ပှၤထံကီၢ်လၢကၢ်ဃၢၤဒံးနီၤ ပယီၤကီၢ်နးဒိၣ်မးန့ၣ်လီၤ. ဒီးတဲဝဲဒၣ်တၢ်မၤတရီတပါအိၣ်ဝဲဒၣ်တဘျုးမံၤ တဲဝဲဒၣ်နီၤ ဖီၣ်န့ၢ်ဆူၣ် မၤန့ၢ်ဆူၣ် ဒီးမၤဒၢၣ်မၤလီၢ်မၤသံနီၤ ဒီးမၤဆါဖဲမၤတရီတပါဝဲဒၣ်အဆၢကတီၢ်စ့ၢ်ကီးနီၤ ပှၤပိာ်မုၣ်သ့ၣ်တဖၣ်န့ၣ် ဆိကမိၣ်ဝဲအကစၢ်ဟံၣ်ပူၤ အကစၢ်ဒၢးပူၤန့ၣ် မ့ၢ်တၢ်လီၢ်လၢအတလီၤပျံၤဘၣ်. ဘၣ်ဆၣ်သနာ်က့ ပယီၤအသုးသ့ၣ်တဖၣ်နုာ်ဃီၤဒီး စၢဃာ်တံၢ်ဝဲဒၣ်ပှၤပိာ်ခွါ နီၤဖျိးထီၣ်ကွံာ်ဝဲပှၤပိာ်ခွါဒီးမၤသံမၤဝီဝဲဝံၤန့ၣ် မၤတရီတပါဝဲကယဲၢ်ပှၤပိာ်မုၣ်လၢ အအိၣ်လၢဟံၣ်ပူၤဃီပူၤသ့ၣ်တဖၣ်န့ၣ်လီၤ. လီၤဘၣ်အၢဘၣ်သီ ကြၢးလၢတၢ်လဲၤပာ်ဖှိၣ်ထီၣ်ဝဲဒၣ် မ့ၢ်အီၤလဲၤဒီးသုးမုၢ်ဒိၣ်သ့ၣ်တဖၣ် ကၢသ့ၣ်ဂၤလၢပျီဖးဒိၣ်ပူၤ ခဲလၢာ်ခဲဆ့ လူဒီးသိဒီး ဒွဲၣ်အူသမူထီၣ်က့ၤအီၤ တုၤဒၣ်လၢအကိးပသူတုၤလၢအသံဝဲဒၣ်န့ၣ် ကကျၢၤသးမးတကျၢၤသးဒံးဘၣ် ဒီပုၢ်ဝဲၢ်သ့ၣ်နီၤ. ပှၤတဲတဲတဲ သးအ့န့ထီၣ်က့ၤနၤ ဖးတၢ်ဂ့ၢ်ယဲလီၤသဘှံးဘၣ်သးဒိၣ်မး ဒီပုၢ်ဝဲၢ်သ့ၣ်နီၤ. ဒီးလၢပတၢ်အိၣ်တၢ်ဆိးလီၢ်န့ၣ်နီၤ တၢ်ကစီၣ်ပာ်ဖျါဝဲပှၤလၢအဘၣ်တၢ်မၤဒ်အံၤသ့ၣ်တဖၣ်န့ၣ် ဒီးအိၣ်ဒံးဝဲတဖုလၢအဃ့ၢ်မုၢ်ဟးဖျိးလၢပယီၤဆီလီၤအက့ၤဒီးဖီၣ်န့ၢ်ဝဲသ့ၣ်တဖၣ် မၤသံလိာ်ဝဲကၢလိာ်ပှၤတဒူၣ်န့ၣ် တၢ်ကစီၣ်ပာ်ဖျါထီၣ်ဝဲနီၤ. တၢ်လီၢ်တၢ်ကျဲလၢ အဝဲဒၣ်တၢ်ဘၣ်ဂ့ၢ်ဂူာ်အလီၢ်နီၤ ผู้ที่รอดชีวิตจากความรุนแรง เผชิญกับส่วนสำคัญ OK ပှၤလၢအပူၤဖျဲးဘၣ်တၢ်ပျၢ်ဖျဲးအဒူၣ်န့ၣ် တၢ်မၤတရီတပါအီၤတကဲလၢၤဘၣ်. ဝံၤဘျီန့ၣ် တၢ်ပျၢ်ဖျဲးက့ၤအီၤ ဒီးကဃုပှၤလၢကမၤစၢၤကဟံးပှၤ မၤတရီတပါတၢ်ကမၣ်န့ၣ် တဒိးန့ၢ်ဘၣ်ဝဲတၢ်မၤစၢၤဆီၣ်ထွဲဘၣ်န့ၣ်လီၤ. အိၣ်ဝဲဒၣ်ပိာ်မုၣ်ကရၢ အတၢ်ခွဲးတၢ်ယာ် ပိာ်မုၣ်ပိာ်မၢၤအတၢ်ကရၢကရိန့ၣ် နကိးသတြီထီၣ်ဘျီဒီး ပဒိၣ်တကနၣ်ဃုနၤ နမၤတသ့နီၤ. ယကတဲလၢတၢ်တဲလၢအဖုၣ်နီၤ ခါခါအံၤန့ၣ် ပိာ်မုၣ်အမံၤဝဲဒၣ် ပှၤဘၣ်မူဘၣ်ဒါတဂၤအမံၤလၢနီၢ်ဆၢဆၢနီၤ ကိးတထံၣ်နီၤ အဝဲဒၣ်အံၤ တဲဝဲဒၣ်ရံဒါမနုစထါ အဝဲမၤစၢၤဝဲဘၣ်ဃးလၢ အဝဲဟီၣ်ခိၣ်ဖိဂ့ၢ်ဝါခွဲးယာ်နီၤ ဒီးတၢ်မၤစၢၤအဂုၤအဂၤပှၤလၢ အသးသမူပူၤဖျဲးဒီးဘၣ်တၢ်ပျၢ်ဖျဲးက့ၤအီၤသ့ၣ်တဖၣ်န့ၣ် နီၢ်ဆၢဆၢန့ၣ် မၤစၢၤဝဲဒီးစံးဝဲဒၣ် သးကိးသတြီထီၣ်လီၤ. မ်ပကအိၣ်ဒီးစုကဝဲၤတခါခါ မ့တမ့ၢ်ပကအိၣ်ဒီးကျဲဟးထီၣ် တၢ်ရဲၣ်တၢ်ကျဲၤတခါခါ လၢပကတီၣ်ထီၣ် ဒီးပကတၢၣ်ဝဲဒၣ်ပှၤအၢပှၤသီတဒူၣ်လၢ မ့မ့ၢ် online အသုးအံၤ ဒ်သိးလၢကဘၣ်တၢ်သိၣ်တၢ်သီတၢ်ဘျၢဒီးအဝဲသ့ၣ်တဖၣ်န့ၣ် ကဘၣ်တူၢ်ဝဲတၢ်ကမၣ်, ဒီးယကိးသတြီထီၣ်ဒီးယဃ့ကညးဝဲဒၣ်လၢ ဒီပုၢ်ဝဲၢ်ပှၤဖီၣ်စုကဝဲၤလၢအထီဒါပဒိၣ်သ့ၣ်တဖၣ် လၢအမ့ၢ်ကလုာ်တဒူၣ်ဂ့ၤတဒူၣ်ဂ့ၤန့ၣ် ကအိၣ်ဒီးတၢ်သူဝဲဒၣ် တၢ်ဟ့ၣ်တၢ်ကမၣ်တဲာ်တဲာ်ဖျုးဖျုးလၢတၢ်မၤတရီတပါဒီးမၤဆူၣ်မၤစီၤပိာ်မုၣ်ပိာ်မၢၤသ့ၣ်တဖၣ်အံၤ လၢနဟီၣ်ကဝီၤအလီၢ် စံၣ်ညီၣ်ဒီးဖီၣ်သံဖီၣ်ဃံးအီၤလၢ တဲာ်တဲာ်ဖျုးဖျုးန့ၣ်တက့ၢ်နီၤ. ပမ့ၢ်ဆိကမိၣ်က့ၤ ပိာ်မုၣ်မ့ၢ်မတၤဂၤလီၤ. ပအိၣ်ဖျဲၣ်လီၤလၢပိာ်မုၣ်တမ့ၢ်အီၤ ဒီပုၢ်ဝဲၢ်နီၤ. ပမ့ၢ်ပိာ်ခွါ ပဟဲအိၣ်ဖျဲၣ်လီၤလၢပိာ်မုၣ်အဟၢဖၢပူၤလီၤ. ပိာ်မုၣ်ဒၢထီၣ်ပှၤလီၤ. အဃိသတးန့ၣ် ပယီၤလၢအအၢအသီ ပယီၤအသုးဒီးပယီၤပဒိၣ်လၢအအၢအသီတဒူၣ်အံၤ လီၤဘၣ် ပယီၤတဒူၣ်အံၤ အၢနီၣ်မ့ၢ် တၢ်ဝံတၢ်နါတၢ်ဂၤခဲလၢာ်, ပတဲမး ကြၢးဝဲဒၣ်လၢတၢ်သံဒိၣ် ကစံၣ်ညီၣ်က့ၤအီၤလၢ ခါအံၤလီၤ တလိၣ်ခီလါသံဘၣ်, ကြၢးဘၣ်လၢတၢ်မၤကၣ် မၤဆၢက့ၤအီၤ ဟ့ၣ်ကၣ်က့ၤအီၤ သၢပူဒ်သိးတၢ်လၢအမၤဝဲသ့ၣ်တဖၣ် သူၣ်ထီၣ်ဝဲသ့ၣ်တဖၣ်န့ၣ်လီၤ. ဒီးစံးဝဲဒၣ်ဒ်အံၤနီၤ, နီၢ်ဆၢဆၢန့ၣ် တဲဝဲဒၣ်နီၤ အိၣ်အဝဲဒၣ်မ့ၢ်တၢ်လၢအလိၣ်ဝဲဒၣ်နီၢ်ကီၢ်လၢ ဟီၣ်ခိၣ်ဒီဘ့ၣ်ကသ့ၣ်ညါဝဲ ဒီးကသူအီၣ်ဝဲဒၣ် တၢ်တဲာ်တဲာ်ဖျုးဖျုး တၢ် sanction ဝဲဒၣ်ထံကီၢ်လၢအဆီၣ်ထွဲဒံးပယီၤပဒိၣ် အိၣ်မတဂၤလီၤ အိၣ်တရူး အိၣ် Russia မ့ၢ်ညါ ဒီးတၢ်ခါန့ၣ် ပှၤ sanction ဝဲနာ်က့ sanction တလၢာ်ဘၣ်, ကဘၣ်ပာ်ဖျါထီၣ်ဝဲပှၤလၢအဆီၣ်ထွဲ ဒီးမၤစၢၤဒံးပယီၤအပဒိၣ်န့ၣ် ပ boycott နၤလီၤ, ပ sanction နၤလီၤ, ပ คว่ำบาตร နၤလီၤ လၢကၠီၣ်တဲၣ်ကျိာ်န့ၣ်. အဃိသတးန့ၣ် ကဘၣ်မၤဝဲလၢတၢ်ဆၢထၢၣ်အဒူဒူကိးကိး ဘၣ်မနုၤလဲၣ်, အဝဲသ့ၣ်ထံကီၢ်သ့ၣ်တဖၣ်န့ၣ် အိၣ်ဒီးတၢ်ဒီသဒၢဝဲဒၣ်လၢအဂ့ၤန့ၣ်လီၤ. ဒီး ကတၢၢ်န့ၣ်တဲဝဲဒၣ်နီၤ မ့ၢ်တမၤကန့ၣ်ဘၣ်န့ၣ် တရူးဟ့ၣ်ဂံၢ်ဘါအီၤ, ဒီးမတၤလီၤ Iran ဟ့ၣ်ဂံၢ်ဘါပယီၤစ့ၢ်ကီး, ဒီး Russia စ့ၢ်ကီးန့ၣ် သူၣ်ထီၣ်ဝဲပယီၤအတၢ်ဒူတၢ်ဃိၤဒီး မၤတၢ်အၢတၢ်သီတၢ်တဆူၣ်မဲာ်ကဲၤမဲာ်အါထီၣ်ဝဲဒၣ် အရုရုလၢတပျံၤဝဲဒၣ်တၢ်နီတမံၤဘၣ်န့ၣ်လီၤ. အဃိသတးတၢ်ဂ့ၢ်ဝဲအံၤ နီၢ်ဆၢဆၢဃ့ကညးဝဲဒၣ်လၢပှၤဖီၣ်စုကဝဲၤစးထီၣ်ကိးဖုဒဲးလၢအထီဒါပယီၤန့ၣ် က အိၣ်ဒီးတၢ်စံၣ်ညီၣ်တဲာ်တဲာ်ဖျုးဖျုးလၢ ပယီၤသုးလၢအမၤတၢ်စုဆူၣ်ခီၣ်တကးတဖၣ်အံၤန့ၣ်လီၤ. အဝဲဒၣ်န့ၣ် မ့ၢ်ဝဲဒၣ် တၢ်ဒီသဒၢတမ့ၢ်ဘၣ်, အခီပညီတၢ်ဟ့ၣ်တၢ်ကမၣ်, နီၢ်ကီၢ်န့ၣ် ကဘၣ်အိၣ်ဝဲဒီး မၤတကၤပီၣ်ကၤ ကၠီၣ်တဲၣ်ကိးဝဲတၢ်ဒီသဒၢ, ဒ်သိးခါခါအံၤ လၢကီၢ်ကၠီၣ်တဲၣ်ပူၤ သဝီတဖျၢၣ်တဖျၢၣ်အိၣ်ဒီးတၢ်ဒီသဒၢအိၣ်ဒီးအလံာ်နဲၣ်ကျဲ, လၢတၢ်မ့ၢ်ကဲထီၣ်သးယါန့ၣ် ပဘၣ်ဒီသဒၢဒ်လဲၣ်, သိၣ်လိတုၤလၢပိာ်မုၣ် ပတီတုၤလၢဖိသၣ်, ဒီးပှၤဘၣ်မူဘၣ်ဒါအိၣ်ဒီးအကမံးတံာ်စုာ်စုာ်လၢကဘှီဆှဲက့ၤတၢ်ဂ့ၢ်ဒီးကဟ့ၣ်တၢ်ကမၣ်တခါအံၤ, အဝဲဒၣ်န့ၣ် ကီၢ်ကၠီၣ်တဲၣ်ကဖီထီၣ်ဝဲဒၣ် ဖးဒိၣ်ဒီးပကွၢ်က့ၤလၢ ခါအံၤန့ၣ် ဖးလီၤတထုးဒံး ပကွၢ်ဒီးလဲၤဝဲဒၣ်လၢကီၢ်ပယီၤမဲာ်ညါဖးထီဖးယွဲၢ် ဖးဒိၣ်ဖးလံလီၤ. အခါအံၤကီၢ်ပယီၤတမ့ၢ်လၢတၢ်နီတမံၤဘၣ်. အိၣ်က့ၤဝဲထဲတၢ်အၢတၢ်သီသ့ၣ်တဖၣ် ပှၤလၢအဂ့ၤသ့ၣ်တဖၣ် ဘၣ်အိၣ်မူဝဲသ့သ့ဘၣ်ဘၣ်, ဘၣ်အိၣ်သဘံးအိၣ်သဘၢဒီး အဲၣ်ထီၣ်ထးခိၣ်အလီၢ်န့ၣ် တအိၣ်ဘၣ်ခီဖျိလၢ တၢ်ပၢဆူၣ်ပၢစိးလၢမ့ၢ် online ဒီးအသုးမုၢ်ဒိၣ်အဃိန့ၣ်လီၤ. ပှၤတဲတဲလီၤဘှံးသူၣ်လီၤဘှံးသးလီၤဘှါမးယ့ၢ်လီၤနီၤ. မ်တၢ်ထံတၢ်တီအယွၤ လၢအတ့လီၤတၢ်အသံတသ့အိၣ်ဖျါဘၣ်တဂၤနီၤ, ကဟ့ၣ်ကၣ်က့ၤပယီၤအသုးမုၢ်ဒိၣ်လၢအမၤတၢ်အၢတၢ်သီဝဲန့ၣ် ဒ်အတၢ်အၢတၢ်သီဒၣ်ဝဲစုာ်စုာ်, ဒီးကအိၣ်ဘံး ကအိၣ်သဘံးသဘၢကဟုကယာ် ပိာ်မုၣ်ပိာ်မၢၤဒီးဖိသၣ်ဖိဒံသ့ၣ်တဖၣ် ကပူၤဖျဲးဝဲဒီး တၢ်အၢတၢ်သီလၢအပၢဆူၣ်ပၢစိးတၢ်တဖုအစုပူၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ တဲက့ၤတသ့ဘၣ်. မ့ၢ်ဆိၣ်ဒီးကနၣ်တမုာ်ဘၣ်, ယဲယဆိၣ်တၢ်တမုာ်ဘၣ်. ဆိၣ်နာ်က့ၤတၢ်တမ့ၢ်တၢ်ဘၣ်အီၤယဲဘၣ်. ဘၣ်ဆိၣ်အရၢလံ မ့ၢ်ဘၣ်န့ၣ်သံလံ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး, ကညီဖိသ့ၣ်တဖၣ်မၤဝဲဒၣ်ဂ့ၤလံ, ကညီဒီးပၢၤဃာ်ဝဲဒၣ်ထံထံဆးဆး, ပှၤလၢမၤတၢ်ကမၣ်ကဲန့ၣ် ပှၤတပျုာ်လၢထီပူၤလဲၣ်, မၤတရီပာ်ပိာ်မုၣ်ဒုး, ဘၣ်ဆှၢက့ၤလၢ တၢ်သံဒိၣ်, အဝဲန့ၣ် မ့ၢ်တၢ်လၢအကကဲဝဲဒၣ်ဒီးတၢ်လၢအမၤဝဲသ့ၣ်တဖၣ်, တၢ်ဘျုးဒိၣ်မး, ကွဲးဒီးတၢ်ယူးယီၣ်ပာ်ကဲ.